Hello အံၤ ကိးဒံနီၢ်ဂၤဒဲး တနံၤညါအံၤန့ၣ် လါမ့ၤ sorry လါမ့ၤတတုၤဒံးဘၣ်, လါအ့ဖြ့ၣ်နီၤ 15 သီ 2022 မ့ၢ်ဝဲဒၣ် Friday မုၢ်ဖီၣ်ဖး ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်န့ၣ်လီၤ. ဒီးခဲအံၤန့ၣ် ယကတဲဝဲဒၣ်တၢ်ဖုၣ်ကိာ်ဖိတစဲးလီၤနီၤ, ဘၣ်ဃးဝဲဒၣ်လၢအဝဲန့ၣ် ပကတဲတၢ်လဲၣ်, ပှၤသးပှၢ်နီၤ, ပှၤသးပှၢ်နီၤ, ပှၤသးပှၢ်စံးတၢ်န့ၣ်နီၤ တမ့ၢ်ပှၤကိးဂၤဘၣ်. အဲၣ်ဒိးစံးတၢ်န့ၣ်နီၤ တဲတမံၤန့ၣ်နီၤ ပကဘၣ်သ့ၣ်ညါဝဲဒၣ်လၢနီၤ တၢ်လၢပကဲဝဲဒၣ်နီၤ ပှၤဟီၣ်ခိၣ်ဖိန့ၣ် ပလီၤဂာ်ဝဲဒၣ် ပလီၤဂာ်ဝဲဒၣ်ဒ်သိးပကတဲတၢ်လဲၣ်, တၢ်မုာ်တၢ်ဘိအသိးလီၤမ့ၢ်ဧါ. ကစးထီၣ်ဝဲဒၣ်လၢဘိၣ်ထီၣ်ဖးထီၣ် မ့ၢ်ဝံၤန့ၣ် ပှၢ်ထီၣ်အလၢ်လီၤဆူ ဒ်န့ၣ်မ့ၢ်ဧါ. ပှၤကညီနာ်က့ဒ်န့ၣ်လီၤနီၤ. ပအိၣ်ထီၣ်ဝဲဒၣ်လၢပဖိသၣ်, ဖိသၣ်မ့ၢ်ဝံၤအီၤဒ်န့ၣ်နီၤ ပဒိၣ်ထီၣ်လိၣ်ဘိထီၣ်တဆီတဆီဘၣ်ဒ်န့ၣ် တုၤဝဲဒၣ်တၢ်လဲၣ်နီၤ, ဒိၣ်တုာ်ခိၣ်ပှဲၤမ့ၢ်ဝံၤန့ၣ် သးပှၢ်ခိၣ်ဝါမဲာ်ပိာ် ကဟဲဝဲဒၣ်ဒ်န့ၣ်လီၤ. ဘၣ်ဆၣ်ဒီးနီၤ ပကဘၣ်ပာ်လုၢ်ပာ်ပှ့ၤဝဲဒၣ်နီၤ, တၢ်တခါန့ၣ် ယ import န့ၢ်ဘၣ်ဒဲးနီၤ, ပကဘၣ်ဝဲန့ၣ် ပကဘၣ်ပာ်လုၢ်ပာ်ပှ့ၤဝဲဒၣ်နီၤ ပသးနီၤ, ဒီးဘၣ်မနုၤဃိလဲၣ်န့ၣ် ယထံၣ်ဝဲဒၣ် video တနီၤ ဒီးတၢ်ဂီၤတနီၤနီၤ, ဘၣ်ဃးဝဲဒၣ်လၢနီၤ ပှၤသးပှၢ်ထီၣ်တနီၤန့ၣ်နီၤ အဲၣ်ဒိးလီၤဖိသးဝဲဒၣ်, အဲၣ်ဒိးလီၤဖိသးဝဲဒၣ် ဒ်သိးစိၤဆၢကတီၢ်ခ့ခါဒ်အံၤနီၤ, ဒီးနကွၢ်ဘျီဒ်န့ၣ်နီၤ အသူသ့ၣ်အလၤကပီၤတအိၣ်ဘၣ်. တၢ်လၢနသးပှၢ်န့ၣ်နီၤ တမ့ၢ်လၢနသးပှၢ်နလၤအၢဘၣ်. ပှၤကလၤဝါအတၢ်ကတိၤအိၣ်ဝဲဒၣ်ဒ်လဲၣ် age gracefully နီၤ, စံးတၢ်န့ၣ် သးပှၢ်ထီၣ်လၢအိၣ်ဒီးအသူအသ့ၣ်နီၤ, နမ့ၢ်သးပှၢ်ထီၣ်နာ်က့သ့ၣ် နဖိနမဲာ်သၣ်မူနီၤ နကူကၤတၢ်လၢအလဲၤဒီးနၤနီၤ, နခိၣ်သးဃံဆူၣ်သ့ၣ်န့ၣ်နီၤ, မ့ၢ်ဝါနာ်က့သ့ၣ် နခွံအီၤဘျ့ဘျ့ဖိ နစၢၤထီၣ်သ့ၣ်မနုၤသ့ၣ်န့ၣ် ဂ့ၤလီၤ. ယထံၣ်ပှၤသးပှၢ်လၢအဒိၣ်တၢ်ဂ့ၤအိၣ်တပူၤနီၤ, ဒီးပှၤသးပှၢ်တနီၤနီၤဒ်န့ၣ် အဲၣ်ဒိးမၤဒိဝဲဒၣ်ပှၤဖိသၣ်, အဲၣ်ဒိးမံၤဟူသၣ်ဖျါနီၤ, မ့ၢ်ဝံၤန့ၣ် အမၤထီၣ်သးသ့ၣ်န့ၣ် နကွၢ်မးတဘူၣ်ဘၣ်. ဒီးယထံၣ်ဝဲဒၣ်လၢပယီၤမ့တမ့ၢ်မုၣ်တဂၤနီၤ, အမံၤဒ်လဲၣ် သသၣ်စိဧါနီၤ, ဘၣ်အါတက့ၢ်န့ၣ် သုကသ့ၣ်ညါလီၤခီ, ယကွၢ်လီၤယစဲဃာ်လၢဖဲ အိၣ်လၢလံ, မ့မ့ၢ် အမံၤမ့ၢ်ဝဲဒၣ် သသၣ်စိနီၤ, ဒီး အဝဲန့ၣ် နမ့ၢ်ကွၢ်န့ၣ် ဒိးတၢ်ဂီၤမူန့ၣ် လၢအမုၢ်ကနီၤခါန့ၣ် ဒိးတၢ်ဂ့ၤစ့ၢ်ကီးလီၤ. ခဲအံၤန့ၣ် video ဟဲထီၣ်ဝဲဒၣ်လၢ အဒိဝဲဒၣ်တၢ်ဂီၤလၢတၢ်လုၢ်ထံလီၢ်တခါန့ၣ် နကွၢ်မးတဘူၣ်ဘၣ်, မ့ၢ်မတၤဒ်လဲၣ်တသ့ၣ်ညါဘၣ်အဃိန့ၣ် နကွၢ်စၢ်ဝဲတဘ့ၣ်ညါအံၤ, မ့ၢ်အကမၤဖျါနုာ်ဧါ, မ့ၢ်အကမၤမတၤဒ်လဲၣ်တသ့ၣ်ညါဘၣ်. တၢ်ဂီၤတဘ့ၣ်ညါအံၤမးန့ၣ်နီၤ, ယကွၢ်မးန့ၣ် လီၤဂာ်ဝဲဒၣ်ဒ်သိးပှၤမၤ Photoshop, အခီၣ်ထံးန့ၣ် ဆိကမိၣ်လၢပှၤ Photoshop အီၤလီၤ, နာ်က့သ့ၣ်တမ့ၢ်ဘၣ်နီၤ, အနီၢ်ကီၢ်လီၤနီၤ. ဒီးသးပှၢ်ဒီးဘၣ်ဒိတၢ်ဂီၤလၢဒ်ဒ်ဘၣ်မတၤဒ်လဲၣ်တသ့ၣ်ညါဘၣ်. လၢတဘ့ၣ်မး နကွၢ်ကဘူၣ်ဒံးဧါ မတၤဒ်ဆဲအံၤလဲၣ်. ယသးလၢလီၤဒီး တၢ်လုၢ်ထံခွါထံဟီ, တၢ်လုၢ်ထံခွါထံတလၢအဃိ အညိၣ်လီၤဝဲအခီၣ်တတုၤဘၣ်ဟီ, ဒီးကါငါထီၣ်ကါတဘ့ၣ်ဝဲအံၤန့ၣ်နီၤ, တဘ့ၣ်န့ၣ်ကါငါထီၣ်ကါဒီးဝဲဒၣ် ဟ့ၣ် မတၤဒ်ကဲအံၤလဲၣ်နီၤ, သူၣ်ပှၢ်သးပှၢ်န့ၣ် ခိၣ်နူာ်တမၤလၢၤတၢ်ဘၣ်ဟီဧါနီၤ, မ့ၢ်ကၤထီၣ်ကူထီၣ်ကၤဒီးနံၤနီၤ, ဆဲးထီၣ်သးယယိဖိန့ၣ် နကွၢ်ဂ့ၤအိၣ်ဒီးအသူသ့ၣ်လၤကပီၤနီၤ, မတၤဒ်ကဲအံၤလဲၣ်နီၤ ယကွၢ်မးတဘူၣ်ဘၣ်. ကဘ့ၣ်လီၤဆ့ကၤဟီဧါ, ကပျးလီၤမတၤဒ်လဲၣ်သ့ၣ်ညါဘၣ်. ဒီးမၤတၢ်ပသ့တၢ်ခါအံၤန့ၣ် တဘၣ်န့ၣ်လီၤ, ပှၤဖိသၣ်ဝဲန့ၣ် တခွဲးထီၣ်အခီၣ်နီၤ. ဒီးတမ့ၢ်ထဲတၢ်တခါန့ၣ်ဘၣ်နီၤ, လၢကီၢ်အမဲရကၤစ့ၢ်ကီး ပှၤသးဝံၣ်တၢ်မံၤဟူသးဖျါ Madonna ဒၣ်ဝဲ, အဝဲမံၤဟူသးဖျါဒိၣ်မးနီၤ, တဘျီခါန့ၣ်နီၤ အဝဲန့ၣ်ကဘၣ်ကၠီၤလီၤ. ဘၣ်ဆၣ်ဒီးခဲအံၤန့ၣ် Madonna န့ၣ် အိၣ်ပှဲၤနံၣ်လံလဲၣ်. Madonna န့ၣ် အိၣ်ပှဲၤနံၣ်လံလဲၣ် ကွၢ်စၢ် single နီၤ. ခီ ယကဆဲးကွၢ်စၢ်ဘၣ်. အဝဲအိၣ် 63 နံၣ်လံနီၤ, 63 နံၣ်လံ ဒီးလၢအဝဲန့ၣ် TikTok တခါပူၤန့ၣ် အဝဲပာ်ထီၣ်ဝဲဒၣ် video တခါအံၤ, နကွၢ်စၢ်ဝဲသ့ၣ် အမဲာ်သၣ်သ့ၣ်န့ၣ် နကွၢ်မးတဘူၣ်ဘၣ်. ယကွၢ်က့ၤန့ၣ် နမိၢ်ကၠါသံလၢခီၣ်ဖံးအီၤ. တၢ်ဒုးကန့ၣ်လၢနီၤ. ဂီၤလၢဂီၤလၢ she just make a bait girl, bait who? အဃိသတးန့ၣ်နီၤ အဝဲန့ၣ် ပမ့ၢ်သးပှၢ်ထီၣ်နာ်က့သ့ၣ်, ဒ်ပသးပှၢ်ထီၣ်အသိး ပဒိၣ်တၢ်ဂ့ၤစ့ၢ်ကီးလီၤနီၤ, တလိၣ်ပမၤလီၤဒ်သိးပှၤဖိသၣ်ဘၣ်နီၤ, မ့ၢ်မၤလီၤကန့ၣ်အီၤန့ၣ် အသူသ့ၣ်တအိၣ်လၢၤဘၣ်မ့ၢ်နီၤ, အဃိသတးန့ၣ် ပှၤသးပှၢ်လၢအကၤဆ့ကၤ ဒ်သိး style အိၣ်ကန့ၣ်သ့ၣ် အိၣ်ဒီဒူၣ် နကွၢ်ဂ့ၤဒိၣ်မးနီၤ, အမ့ၢ် like ဒီးနၤနီၤ, မ့ၢ်ဖျါဝဲဒၣ်အိၣ်ဒီးပကတဲတၢ်လဲၣ်နီၤ, ဘံၣ်ဘံၣ်ဘၢဘၢသ့ၣ်န့ၣ် တၢ်ဂ့ၤကီတအိၣ်ဘၣ်နီၤ, နမၤပသ့အီၤ မုၢ်ပှၢ်ကံၤမၤထီၣ်ပသ့အီၤတၢ်တကွဲးအံၤန့ၣ် ယဆိကမိၣ်မးတဘၣ်လၢၤဘၣ်, မ့ၢ်အခိၣ်နူာ်တဘၣ်လီၢ်ဘၣ်စးဘၣ်ဟီနီၤ. ဆိကမိၣ်မ့ၢ် ခ့ခါဆၢကတီၢ်ခဲအံၤ ပှၤမၤလၢ online online ဒီး အဝဲန့ၣ် ပှၤမံၤဟူသၣ်ဖျါဒီး သးလီမံၤဟူသၣ်ဖျါအီၤနီၤ. အဃိသတးန့ၣ် နမၤထီၣ်ကဲအံၤဒ်တမ့ၢ်လၢနမံၤဟူသၣ်ဖျါဘၣ်နီၤ. အိၣ်လီၤပှၤကွၢ်န့ၣ် ပှၤမိၣ်သးဒဲးနမဲာ်သးဝဲ နၤဒ်ယဲအံၤလဲၣ်. ကငါလၢတၢ်လုၢ်ထံလီၢ်ကပၤ တၢ်တဘ့ၣ်မးန့ၣ် ဆိကမိၣ်လၢ Photoshop ဒီး ယကွၢ်ဒီးလီၤဂာ်လၢအဝဲန့ၣ် ပှၤဖိသၣ်ဘီၣ်အုၣ်အိၣ်တကျါယၤ, တဲဖိသၣ်ဘီၣ်အုၣ်န့ၣ်လၢဖိခွါ, okay ယပျးန့ၢ်သုတခါ ယကွၢ်ထံထံနီၤ. ဘၣ်သ့ၣ်သုဆိကမိၣ်လၢမုၣ်ကနီၤမုၣ်ဂၤ ဆိကမိၣ် ဟ့ၣ် ပှၤတဂၤအံၤပျးဝဲမတၤဒ်လဲၣ် ညဲလဲၣ်လီၤမ့ၢ်နီၤ တနံၤညါအံၤ. Okay တၢ်ဘျုးဒိၣ်မးနီၤ ကလဲၤဝဲဒၣ်လၢခံကတၢၢ်တခါန့ၣ်နီၤ ယကတဲပျးသုဘၣ်ဃးဝဲဒၣ်လၢသးစၢ်တဂၤလၢပယီၤသုးမၤသံဝဲအဂ့ၢ်ဒီးမၤသံဝဲဒၣ် အၢအၢသီသီဒ်လဲၣ်အဃိသတးန့ၣ် အိၣ်ခိးဒိကနၣ်ဝဲဒၣ်ဆူညါတခါတက့ၢ်နီၤ. တၢ်ဘျုးဒိၣ်မးလၢသုကွၢ်ဒီး video.